တနံၤညါဒုးဟဲကဒီးလံနီၤ, အဝဲယကတဲပၠးသုဘၣ်ဃး ဘၣ်မနုၤဃိလၢတဘျီတခီၣ်န့ၣ် ပနၢ်ဟူလၢပှၤကိးဝဲဒၣ် rebel သ့ၣ်တဖၣ်လၢမ့ၢ်နီၤ, အဝဲန့ၣ်ကတဲပၠးဘၣ်ဃးဝဲဒၣ် rebel အတၢ်ဂ့ၢ်တၢ်ကျိၤဒီး human right ဒီး activist မ့ၢ် human right activist န့ၣ် ပှၤလၢအဂဲၤလိာ်တၢ်လၢပှၤဟီၣ်ခိၣ်ဖိခွဲးယာ်အဂ့ၢ်အကျိၤမ့ၢ်နီၤ, အဂီၢ်သ့ၣ်တဖၣ်, ဒီး advocacy န့ၣ် ပှၤလၢအတဲန့ၢ်ခဲဒၣ်မ့ၢ်, ယကတဲပၠးဝဲဒၣ်ဂ့ၢ်တစဲးဝဲန့ၣ်, ဘၣ်မနုၤဃိလၢပှၤဘၣ်ကိးနၤဒ်လဲၣ်န့ၣ် ဒ်သိးလၢနတၢ်ဃ့ဖီခိၣ်လီၤအဝဲန့ၣ်, အဃိန့ၣ်ထီဘိန့ၣ် ပနၢ်ဟူဝဲလၢပှၤကိး rebel န့ၣ် တဘျီဃီပကနၣ်န့ၣ် ဘၣ်မနုၤကုတမျိုးယံၤမ့ၢ် ဘၣ်ဆၣ်သနာ်က့န့ၣ် ပှၤကိးဒၣ်န့ၣ်အဘၣ်မ့ၢ် ပှၤဘၣ်ပိာ်ထွဲဝဲဒၣ်တၢ်သိၣ်တၢ်သီ, ပှၤလၢအထီၣ်ဝဲဒၣ်တၢ်သိၣ်လိဘၣ်ဃးလၢတၢ်ကွဲးလံာ်ကွဲးလဲၢ်တၢ်ကစီၣ်သ့ၣ်တဖၣ်န့ၣ် အသုသ့ၣ်န့ၣ် ဘၣ်မၤပိာ်ထွဲဝဲဒၣ်တၢ်နဲၣ်ကျဲအိၣ်မ့ၢ်နီၤ, အဝဲအံၤန့ၣ် ယကတဲပၠးသုတၢ်လီၤဆီလိာ်သးဒ်လဲၣ်န့ၣ် ယကတဲပၠးသု, အဝဲပကထံၣ်လီၤ, တၢ်လၢ rebel န့ၣ် ကဲဝဲဒၣ်ပှၤတဖုလၢပူထီၣ်လီထီၣ်တၢ် ထီဒါဝဲဒၣ်အပဒိၣ်, အပဒိၣ်မ့ၢ်ဂ့ၤလီၤန့ၣ် rebel န့ၣ် အတၢ်ဖံးတၢ်မၤန့ၣ် နီၢ်ကီၢ်န့ၣ်ဝံၤလီၤ. နပဒိၣ်န့ၣ်မ့ၢ်တဂ့ၤဘၣ် ဒ်သိးလၢအလိၣ်ဘၣ်အသိးမ့ၢ်တလၢပှဲၤဒီး အတၢ်ဖံးတၢ်မၤဒ် တဝံၤဒံးဘၣ်မး, နာ်က့တဘျီတခီၣ်န့ၣ် rebel နာ်က့န့ၣ် အဂ့ၤအိၣ်အအၢအိၣ်, ပတဲလဲၣ်, အဝဲဒၣ် ဒ်သိးလၢတၢ်အိၣ်သးဖီခိၣ်က့လီၤ. မ့ၢ်လီၤလၢပဒိၣ်နာ်က့န့ၣ် အဂ့ၤအိၣ်အအၢအိၣ် ဒ်သိးလၢတၢ်ဖီခိၣ်လီၤ. အဃိန့ၣ် နပှၤခံဒူၣ်ခံကပၤအံၤန့ၣ် ထီဘိန့ၣ် ကိးလီၤဝဲကိးဝဲလၢ attack လိာ်သးန့ၣ် ခီမီန့ၣ် တဲလိာ်သးသ့ခံခီခံကပၤလၢာ်သး နတၢ်န့ၣ်တဘၣ်ဘၣ် နမၤတၢ်တဘၣ်ဘၣ် ယမၤတၢ်တဘၣ်ဘၣ်, နဲနကဲဝဲပှၤအၢပှၤသီ, တဘျီတခီၣ်န့ၣ် rebel ကတဲဝဲဒၣ် ပဒိၣ်ဒူၣ်ပှၤအၢပှၤသီ, ပဒိၣ်နာ်ကတဲ ပှၤပူထီၣ်လီထီၣ်ဒူၣ်နာ်ပှၤအၢပှၤသီလီၤ, တဲလိာ်သးခံခီယၢ်ခီလီၤ, ပှၤတဒူၣ်အံၤ တလိၤတလိၤဒီး ပတဲလၢအါတက့ၢ်လၢခးလိာ်သးခံခီယၢ်ခီလီၤ. အဝဲန့ၣ်ပကိးဒၣ်လၢ rebel မ့ၢ်နီၤ, အဝဲန့ၣ် ပှၤခးလိာ်သးခံခီယၢ်ခီ တဘျီခးခးလိာ်သးလီၤ, ကနၣ်တလိၤညါဘၣ် တဲသကိးတၢ်ဒီး တဲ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 သကိးတၢ် တလိၤညါဘၣ် ခးလိာ်သးဒီး အဝဲန့ၣ် rebel န့ၣ်ယါန့ၣ်မး, ခီ rebel န့ၣ် အတကဲဝဲပဒိၣ်ဘၣ်မး, rebel န့ၣ် ကဲပှၤတဖုမ့ၢ်ဂ့ၤ ပှၤတဒူၣ်မ့ၢ်ဂ့ၤ, တဘျီန့ၣ်ကဲပှၤတကလုာ်မ့ၢ်ဂ့ၤလၢအထီဒါဝဲဒၣ်ပဒိၣ်န့ၣ်မးနီၤ, ပှၤကိးလၢ rebel ဝဲန့ၣ် ထီဒါဝဲဒၣ်ပဒိၣ်, ပှၤလၢဆၢထၢၣ်ထီဒါပဒိၣ်န့ၣ် ဘၣ်သ့ၣ်သ့ၣ်န့ၣ် အကလုာ်ကလုာ်လီၤ, ဘၣ်သ့ၣ်အပဒိၣ်န့ၣ် ပၢဝဲဒၣ်လၢ ဒ်သိးလၢယတဲလၢပူၤကွံာ်တဘျီ ဘၣ်သ့ၣ်အပဒိၣ်န့ၣ် ပၢဝဲဒၣ်လၢ သုးအဃိန့ၣ် တလီၢ်ကီဝဲဘၣ်, ဘၣ်မနုၤဃိအပဒိၣ်ပၢ ဘၣ်သ့ၣ်သ့ၣ်လၢအပဒိၣ်န့ၣ် ပၢလၢ unitary အဃိဒီး တလီၢ်ကီဝဲဒၣ်, ဘၣ်မနုၤဃိအပဒိၣ်န့ၣ် ပၢဒၣ်လၢ monarchy ဒ်လၢ monarchy န့ၣ် အပဒိၣ်န့ၣ် ပၢလၢစီၤပၤအဃိန့ၣ် တလီၢ်ကီစီၤပၤဘၣ်, တဘျီခီန့ၣ် ထံကီၢ်ပဒိၣ်တနီၤန့ၣ် ပၢလၢ theocracy ပၢဒၣ်လၢတၢ်ဘူၣ်တၢ်ဘါဘၣ်ဃိ တဘျီခီန့ၣ် ခီဖျိလၢအပဒိၣ်န့ၣ် ပၢလၢတၢ်ဘူၣ်တၢ်ဘါအဃိန့ၣ် တလီၢ်ကီဘၣ်အဃိန့ၣ် အဲၣ်ဒိးဝဲလၢ တၢ်ပၢတၢ်ပြးကဆီတလဲတခါခါမ့ၢ်ဂ့ၤ, အဲၣ်ဒိးမၤဂ့ၤဒၣ်တၢ်သိၣ်တၢ်သီတခါခါမ့ၢ်ဂ့ၤ, အဝဲန့ၣ် rebel န့ၣ် တဘျီတခီၣ်န့ၣ် rebel န့ၣ် မ့ၢ်တၢ်ဂဲၤလိာ်ကျဲလၢတၢ်ဂၤသွံၣ်ဂၤစီၤအကျဲမးနီၤ, မ့ၢ်တဲတၢ်ကျိၤတၢ်လဲၣ်, မ့ၢ်အိၣ်လၢ rebel လီၤန့ၣ် အဝဲန့ၣ် တၢ်ဂဲၤလိာ်ဝဲန့ၣ် ထီဘိန့ၣ် အါတက့ၢ်လၢတၢ်ဂၤသွံၣ်ဂၤစီၤတၢ်ဒုးတၢ်ယၤလီၤအဝဲန့ၣ်, ဂဲၤလိာ်ဝဲဒ်သိးတၢ်ကဆီတလဲတခါခါမးနီၤ, အဝဲန့ၣ် rebel အဝဲန့ၣ် မ့ၢ်ဘျီန့ၣ်လၢယပာ်လီၤ human right တၢ်လၢ human right န့ၣ် ပှၤဟူးဂဲၤဝဲဒၣ်လၢပှၤဟီၣ်ခိၣ်ဖိခွဲးယာ်အဂီၢ်, တဘျီခါလၢပဒိၣ်တနီၤပၢတၢ်ပြးတၢ်လၢမၤအၢမၤနးထံဖိကီၢ်ဖိမၤ တၢ်ကဲလၢ တၢ်ခွဲးတၢ်ယာ်တအိၣ်အါဘၣ်မး လၢထံဖိကီၢ်ဖိဝဲဝဲဂဲၤလိာ်ဒၣ်, အဃိန့ၣ် တၢ်လၢ human right န့ၣ် အဝဲသ့ၣ်သ့ၣ်န့ၣ် ပတဲတၢ်ကတိၤလၢန့ၣ် သုသ့ၣ်ဘၣ် attack ဝဲဒၣ်လၢပဒိၣ်ယီၤ rebel ယီၤခံပာ်လၢာ်လီၤ. Rebel နာ်က့န့ၣ် တဘျီ rebel နာ်က့န့ၣ် မၤအၢမၤသီမၤသံမၤဝီဒၣ် ဒီဒူၣ်ဒီထၢအံၤလီၤအဃိန့ၣ် human right နာ်က့န့ၣ် ဘၣ်တဲဝဲယ့ၢ်လီၤ. ခီမီန့ၣ် ဘၣ်တီၣ်ထီၣ်ဝဲဒ်သိးသိးလီၤ. ပှၤသ့ၣ်တဖၣ်အံၤန့ၣ် အဝဲပှၤသ့ၣ်တဖၣ်အံၤန့ၣ် အခီမီန့ၣ် အဝဲန့ၣ် rebel န့ၣ် rebel န့ၣ် အဝဲန့ၣ် human right န့ၣ် အမူဒါအိၣ်လၢဘၣ်တဲဝဲဒၣ်ပှၤကိးဒူၣ်လၢ တဲ rebel တဲပဒိၣ် တဘျီခီန့ၣ် ကဲဝဲတၢ် တဘျီခီန့ၣ် ယသးလၢပှၤမၤအီၣ်မုၢ်ကျိၤဝဲၤကွာ်တၢ်ကရၢကရိသ့ၣ်တဖၣ်န့ၣ် မၤတၢ်ဖံးတၢ်မၤန့ၣ် ဘၣ်ဒိဆါဝဲဒၣ် ပှၤလၢခိၣ်ဃၢၤအါတလၢမ့ၢ်ဂ့ၤ ပှၤလၢ ပတဲလဲၣ် ပှၤလၢ မၤနးမၤဖှီၣ်တၢ်မ့ၢ်ဂ့ၤန့ၣ် အဝဲန့ၣ် human right ပှၤဒၣ်န့ၣ် တဲဝဲယ့ၢ်လီၤ. အဝဲန့ၣ် human right န့ၣ် ထီဘိန့ၣ် ပဘၣ်နၢ်ပၢၢ်လၢ အဝဲကတဲဝဲ rebel မ့ၢ်တဘၣ်ဒီးကတဲ rebel လီၤအဝဲန့ၣ် ပှၤလၢအပူထီၣ်လီၤရဲၣ်န့ၣ် မၤမ့ၢ်တဘၣ် human right န့ၣ် ကတဲလီၤ ပှၤရဲၣ်ပူထီၣ်လီၤရဲၣ်တဘၣ်ဘၣ် မၤကမၣ်တၢ်သိၣ်တၢ်သီ မၤသံမၤဝီဒူဖိတဝီဖိ မၤတၢ်တတီတလိၤ အဝဲန့ၣ် human right န့ၣ်တဲလီၤ. မ့ၢ်လီၤန့ၣ် ပဒိၣ်န့ၣ်မၤတဘၣ်န့ၣ် human right ပှၤလၢအဂဲၤလိာ်ဝဲ human right activist န့ၣ် ကတဲဝဲယ့ၢ်လီၤ ပဒိၣ်န့ၣ်တဘၣ် အဝဲန့ၣ် ပှၤတဒူၣ်န့ၣ် attack ပှၤခံကပၤလၢာ်လီၤ. နာ်က့ဒီး အိၣ်ဝဲဒၣ်တခါလၢ မ့မ့ၢ်လၢပဒိၣ်ဒီး rebel လၢက attack ကဒါ human right ပှၤန့ၣ် အတၢ်ခွဲးတၢ်ယာ်တအိၣ်ဘၣ် အိၣ်ဒၣ်တၢ်လၢ တၢ်ဂ့ၢ်ကီမ့ၢ်ပၢဒီး human right မ့ၢ်တဲဒီး ကဘၣ်ရဲၣ်ကျဲၤဝဲဒၣ် ကဘၣ်ဖံးစ့ဝဲဒၣ်လၢအမုာ်ခုၣ်ဃီလီၤမး အဝဲမၤလၢအဂၤန့ၣ်မၤတဘၣ်ဘၣ်. ဒီးတဘျီတခီၣ်ထံကီၢ်တနီၤန့ၣ် ခီဖျိ human right နာ်က့န့ၣ် တဲလဲၣ် အဝဲတဘျီတခီၣ်န့ၣ် ပဒိၣ်တစဲးဘၣ်ဒီး ပဒိၣ်ဖီၣ်အဂီၢ်က့ တဘျီတခီၣ်န့ၣ် ကဲသးယဲန့ၣ် အိၣ်ယံၤမး ခီမီန့ၣ် ပဒိၣ်တဘျီတခီၣ်န့ၣ် ထံကီၢ်တဘ့ၣ်ဘ့ၣ်န့ၣ် ပၢဒၣ်ဒီးတၢ်ပၢတၢ်ပြးဖီခိၣ်အံၤမး မ့ၢ်န့ၣ် ဆူညါတၢ်ကတိၤ ကလီၤဝါတၢ်ကတိၤန့ၣ် advocacy န့ၣ် မ့ၢ်ဒၣ်တၢ် ပှၤတဖုမ့ၢ်ဂ့ၤ ပှၤတဒူၣ်မ့ၢ်ဂ့ၤ ပှၤတဂၤမ့ၢ်ဂ့ၤ လၢကတိၤန့ၢ်ခဲဒၣ် လၢပှၤတဒူၣ်အဂီၢ်မ့ၢ်ဂ့ၤ ပှၤတဖုအဂီၢ်မ့ၢ်ဂ့ၤ ယ့ၢ်လီၤ အဝဲကတိၤန့ၢ်ခဲဒၣ် ပှၤလၢကတိၤန့ၢ်ခဲဒၣ်မး အဝဲကတိၤန့ၢ်ခဲပှၤလၢ ပှၤဘၣ်တူၢ်တၢ် တၢ်နးတၢ်ဖှီၣ်မ့ၢ်ဂ့ၤ, ဘၣ်တူၢ်တၢ်လၢတၢ်မၤရီတပါမ့ၢ်ဂ့ၤ, ဘၣ်တူၢ်တၢ်လၢ ဒ်သိးလၢတၢ်ဒုးတၢ်ယၤမ့ၢ်ဂ့ၤ, ဘၣ်တူၢ်တၢ်လၢ ဒ်သိးလၢပှၤဘၣ်ကီဘၣ်ခဲမ့ၢ်ဂ့ၤ, အဝဲန့ၣ် တၢ်လၢ advocacy ဒီး human right န့ၣ် ပတဲလဲၣ် အတၢ်မၤန့ၣ် တတြဲၤလိာ်သးလီၤမး. အဃိန့ၣ် ပလးလိာ်သးလီၤတၢ်တဖၣ်အံၤ. အဃိန့ၣ် human right activist ပှၤလၢအဂဲၤလိာ်တၢ်လၢပှၤဂ့ၢ်ပှၤခွဲးယာ်ဒီးပှၤလၢကတိၤန့ၢ်ခဲသ့ၣ်တဖၣ်န့ၣ် ထီဘိန့ၣ် သ့ၣ်န့ၣ် တဲဒၣ်လၢပှၤသ့ၣ်တဖၣ်အဂီၢ်မးနီၤ, တဲဒၣ်လၢပှၤဘၣ်တူၢ်တၢ်သ့ၣ်တဖၣ်အဂီၢ်လီၤ. အဝဲန့ၣ် ဘၣ်တူၢ်တၢ်န့ၣ် အကလုာ်ကလုာ်မး. အဃိန့ၣ် မ့ၢ်ထံၣ်ဝဲဒၣ်လၢ တဘၣ်ဘျီးဘၣ်ဒါဘၣ်တဂ့ၤ အဝဲန့ၣ်တဲဝဲဒၣ်. အဃိန့ၣ် အဝဲဘၣ်တဲဝဲတဘျီတခီၣ်ဒီး ကဘၣ်လဲၤတဲဝဲပဒိၣ်မး. Advocacy န့ၣ် အါတက့ၢ်လဲၤတဲဝဲလၢပဒိၣ်လီၤ. Advocacy န့ၣ် ပှၤလၢကတိၤန့ၢ်ခဲတဘျီတခီၣ်န့ၣ် ဒ်သိးလၢထံကီၢ်တဘ့ၣ်နာ်က့န့ၣ် အတၢ်ပၢတၢ်ပြးဂၤန့ၣ် တၢ်သိၣ်တၢ်သီမ့ၢ်တကဲနာ်က့န့ၣ် အဝဲလဲၤတဲဝဲလီၤ advocacy. တၢ်မၤ advocacy ဂၤန့ၣ် အတကွီၣ်အံၤန့ၣ်ဒံး human right activist, human right activist ဂၤန့ၣ် အတကွီၣ်လဲယဲမးဝဲန့ၣ်. Advocacy န့ၣ် အါတက့ၢ်ကဲသးလၢထံကီၢ်ဝဲတဘ့ၣ်တဘ့ၣ် မၤဝဲလၢထံကီၢ်တဘ့ၣ်တဘ့ၣ်အပူၤဒီး ပဒိၣ်မ့ၢ်လၢ human right န့ၣ် အဝဲတဲဝဲ universal လီၤ. ပှၤလၢမၤ human right န့ၣ် အဲၣ်ဒိးလၢမၤလၢထံကီၢ်တဘ့ၣ်တဘ့ၣ် အဲၣ်ဒိးတဲန့ၣ်သ့လီၤမးဝဲန့ၣ်. တၢ်မၤန့ၣ်ကဘၣ်ဃ့ခွဲးဝဲဒၣ်လၢထံကီၢ်ဝဲန့ၣ် ကဘၣ်ပာ်ဖျါ အဝဲန့ၣ်တၢ်လီၤဆီဝဲယၤန့ၣ်. အဝဲန့ၣ် ဆူညါတခါဒီး ဆူညါတခါန့ၣ် ပကလဲၤကွၢ် ဘၣ်မနုၤဃိပှၤဘၣ်ကိးနၤလၢ rebel လဲၣ်, ဘၣ်မနုၤဃိပှၤတကိးနၤလၢ rebel လဲၣ်, ဘၣ်မနုၤဃိပှၤဘၣ်ကိးနၤလၢပှၤပူထီၣ်လီၤလဲၣ်, ဘၣ်မနုၤဃိပှၤတဘၣ်ကိးလၢပှၤပူထီၣ်လီၤထီဒါပဒိၣ်ဘၣ်န့ၣ် ပကွၢ်. အဝဲန့ၣ် ဖီခိၣ်န့ၣ် ကထံၣ် demand လီၤ. အဝဲန့ၣ် တၢ်လၢ demand န့ၣ် တၢ်ဃ့ထီၣ် တၢ်ဃ့ထီၣ်ဖီခိၣ်န့ၣ်လိၣ်လီၤ. ခဲန့ၣ်ပကွၢ် နီၣ်ဂံၢ်တၢ, နီၣ်ဂံၢ်တၢန့ၣ် နမ့ၢ်ဃ့ထီၣ်ဝဲလၢ independent န့ၣ် တၢ်ကမၤနသးဒ်လဲၣ်, မ့ၢ်ယၤနီၤ. အဒိ နမ့ၢ်ဃ့ထီၣ်ဝဲဒ်သိးလၢ democracy မ့ၢ်ဂ့ၤ, နဃ့ထီၣ်လၢ federal မ့ၢ်ဂ့ၤ, နဃ့ထီၣ်လၢ constitution change မ့ၢ်ဂ့ၤ, နဃ့ထီၣ်လၢ army change မ့ၢ်ဂ့ၤ, နဃ့ထီၣ်လၢ နဃ့ထီၣ်ဝဲဒၣ်လၢတၢ်ပၢတၢ်ပြးလၢ federal မ့ၢ်ဂ့ၤ, နဃ့ထီၣ်လၢ ထံရူၢ်ကီၢ်သဲး ဒ်သိးလၢတၢ်ဘျၢသဲစးခိၣ်သ့ၣ်ကဆီတလဲမ့ၢ်ဂ့ၤ, နဃ့ထီၣ်ဝဲဒၣ်လၢသုးသ့ၣ်တဖၣ်န့ၣ် ကဆီတလဲသးမ့ၢ်ဂ့ၤ, နဃ့ထီၣ်ဝဲဒၣ်လၢ ဒ်သိးလၢ ခိၣ်နၢ်သ့ၣ်တဖၣ်ကဆီတလဲသးမ့ၢ်ဂ့ၤ, ဒ်သိးယတဲမုၢ်ကီၢ်လီၤ. အဒိထံကီၢ်တနီၤန့ၣ် ပှၤဃ့ထီၣ်ထံကီၢ်တနီၤန့ၣ် ပၢဝဲဒၣ်လၢကိးဝဲဒၣ်လၢ mono authority န့ၣ် ပှၤတဂၤန့ၣ် ကပၢ်ကဲကီၢ်အခိၣ်, လီၤလၢဖိဖိကဲကီၢ်အခိၣ်, လီၤလၢလံၤလံၤကဲကီၢ်အခိၣ်, အဝဲန့ၣ် တၢ်သ့ၣ်တဖၣ်န့ၣ် ပှၤတနီၤတလိၣ်ကီၢ်ဘၣ်, အဲၣ်ဒိးဂ့ၤလၢတၢ်ဆီတလဲအိၣ်ဒီး ကလဲၤဒ်သိးလၢ democracy ဒ်သိး ထံကီၢ်ပဟ့ၣ်ဒိဒ်သိးလၢ Syria မ့ၢ်ဂ့ၤ, ဒ်သိးလၢ North Korea မ့ၢ်ဂ့ၤ, ထံကီၢ်ဒၣ်န့ၣ် ပၢဝဲဒၣ်ဒ်သိးကၠီၤပၤလီၤ, နတမ့ၢ်ကၠီၤပၤယဲဘၣ်တၢ်န့ၣ်, ပၢ်ကဲကီၢ်အခိၣ်, လီၤလၢဖိဖိကဲကီၢ်အခိၣ်, လီၤလၢလံၤလံၤကဲကီၢ်အခိၣ်န့ၣ်, အဒိပတဲအဒိဒ်သိးလၢ Cuba န့ၣ် လီၤ Cuba န့ၣ် အကၠီကဲကီၢ်အခိၣ်, လီၤလၢပုၢ်ပုၢ်ကဲကီၢ်အခိၣ်, အတၢ်ပိၢ်စးန့ၣ်, North Korea န့ၣ် လီၤစးကဲထီၣ်ကီၢ်ခိၣ်လၢအပုၢ်, အပုၢ်ကဲလီၤ, ပၢ်ကဲ, ပၢ်ကဲလီၤ, အလံၤကဲ, ပှၤတနီၤန့ၣ် ဂဲၤလိာ်ဝဲဒၣ်တၢ်ကဆီတလဲညါန့ၣ်, အဝဲန့ၣ် တမ့ၢ်လၢဂဲၤလိာ်ဒၣ်လၢထံသဘျ့ကီၢ်သဘျ့ဘၣ်, ဂဲၤလိာ်ဒၣ်တၢ်ဆီတလဲ, ဒ်သိးလၢထံကီၢ်တနီၤန့ၣ် ကဆီအဲၣ်ဒိးဝဲဒၣ်လၢ အဝဲအပဒိၣ်န့ၣ် ကပၢဝဲဒၣ်လၢထံကီၢ်လၢအပၢလၢသုး, အဲၣ်ဒိးပၢလၢ အဲၣ်ဒိးလၢ အခိၣ်နၢ်လၢသုးဒံးဘၣ်, အခိၣ်နၢ်န့ၣ် ကဘၣ်ဟဲခီဖျိ democracy, ဒီးတနီၤနီၤန့ၣ် ပှၤဂဲၤလိာ်တၢ်န့ၣ် အဲၣ်ဒိးလၢအပဒိၣ်န့ၣ် အဝဲ unitary န့ၣ် ဆူ federal မ့ၢ်ဂ့ၤ, အဒိခဲခဲန့ၣ် ပှၤလၢအဂဲၤလိာ်တၢ်လၢအဲၣ်ဒိးဝဲလၢအပဒိၣ် ကဆီတလဲက့ၤတၢ်ပၢတၢ်ပြး unitary ဆူ federal န့ၣ် ခဲခဲန့ၣ် ပထံၣ်ဘၣ်လၢပယီၤကီၢ်တဘ့ၣ်ဒီး Philippines မ့ၢ်နီၤ. တၢ်လၢ Philippines နာ်က့န့ၣ် ခဲခဲန့ၣ် ပှၤအိၣ်ဝဲဒၣ်တဖု လၢအဝဲဒၣ်ဂဲၤလိာ်ဝဲဒၣ်လၢအဲၣ်ဒိးဝဲဒၣ်လၢအ Philippines ပဒိၣ်န့ၣ် ကဆီတလဲက့ၤတၢ်ပၢတၢ်ပြး unitary ဆူ federal က့လီၤ. ဘၣ်ဆၣ်သနာ်က့န့ၣ် အဝဲဂဲၤလိာ်ဝဲဒၣ်လၢ တဂဲၤလိာ်ဝဲလၢတၢ်ဒုးတၢ်ယၤအကျဲဘၣ်, ဂဲၤလိာ်ဝဲဒၣ်လၢဘျီၣ်ဒိၣ်ပူၤ, အဝဲန့ၣ် ဘျီခီန့ၣ် ပှၤအဲၣ်ဒိး ယတဲမ့ၢ်ကီၢ် leadership ဆ့ဘၣ်လီၤ. အဝဲန့ၣ် ခီဖျိတၢ်ဂဲၤလိာ်ဖီခိၣ် တၢ်ဂဲၤလိာ်ခံခါအံၤန့ၣ် တၢ်ဃ့ထီၣ်ခံခါဖီခိၣ်န့ၣ် လီၤကဒါက့ၤလၢနံၣ်ဘၣ်ခံန့ၣ် ပကထံၣ်လီၤ. အဝဲန့ၣ် နမ့ၢ်အဲၣ်ဒိးဂဲၤလိာ်ဝဲဒၣ်လၢ independent န့ၣ် နကဘၣ်သူၣ်ထီၣ်ဝဲနပဒိၣ်, အဝဲန့ၣ် နမ့ၢ်အဲၣ်ဒိးဂဲၤလိာ်ဝဲဒၣ်လၢတၢ်သ့ၣ်တဖၣ်အံၤန့ၣ် အဝဲန့ၣ် နကဘၣ်အိၣ်ဝဲန့ၣ်တၢ်ကရၢကရိ, နကဘၣ်သူၣ်ထီၣ်ဝဲတၢ်ကရၢကရိ. အဝဲန့ၣ် နမ့ၢ်ဂဲၤလိာ်ဝဲလၢ နမ့ၢ်အဲၣ်ဒိးဂဲၤလိာ်လၢ independent န့ၣ် နကဘၣ်တဲလီၤစ့ၢ်ကီးဝဲဒီး နထံနကီၢ်အလဲၢ်ထီစံးလဲၣ်န့ၣ် အဝဲန့ၣ် နကဘၣ်ပာ်ပနီၣ်လီၤ, နကဘၣ်ဆှၢလီၤ လီၤတံၢ်လီၤဆဲး နကဘၣ်မၤ, ခီမီန့ၣ် မ့ၢ်အိၣ်ပလဲၣ် မ့ၢ်ဘၣ်ဒီးပှၤတၢ်လီၢ်တၢ်ကျဲန့ၣ်တလိၣ်ဘၣ်, အစှၤကတၢၢ်နကဘၣ်ပာ်ပနီၣ်လီၤဝဲန့ၣ်. အဝဲန့ၣ် အဝဲန့ၣ် မ့မ့ၢ်နမ့ၢ်ဂဲၤလိာ်လၢဘၣ်န့ၣ် အိၣ်န့ၣ် territory ဘၣ်သ့ၣ်သ့ၣ်ဒီး ဒ်သိးလၢကအိၣ်န့ၣ် နဟီၣ်ကဝီၤဝ့ၢ်လၢနတကဲးလံန့ၣ် တကဲးန့ၣ် လဲၤအိၣ်လၢန့ၣ် ကၠိၣ်လၢန့ၣ် တကၠိၣ် ခီမီကဲထီၣ် territory တၢ်လီၤတံၢ်လီၤဆဲးတအိၣ်ဘၣ်မးလၢတခီန့ၣ် အပျီၢ်ဒ်သိးလၢ country မဲန့ၣ်တအိၣ်ဘၣ်, အဝဲန့ၣ်ဂဲၤလိာ်တၢ်လၢ တၢ်ဆီတလဲလၢတပၤဃီန့ၣ် မ့ၢ်နဂဲၤလိာ်လၢ independent လၢထံသဘျ့ကီၢ်သဘျ့အဝဲန့ၣ် တၢ်သ့ၣ်တဖၣ်န့ၣ် ဘၣ်မၤ အဝဲန့ၣ်ဆူညါခါ အဝဲန့ၣ်ကဘၣ်အိၣ်စ့ၢ်ကီး နမ့ၢ်အဲၣ်ဒိးဂဲၤလိာ်ထံကီၢ်န့ၣ် နကဘၣ်စးသူၣ်စ့ၢ်ကီးလၢ တၢ်ရ့လိာ်သးဒီးထံဂၤကီၢ်ဂၤမ့ၢ်ဂ့ၤ ပှၤလၢအိၣ်ဘူးနၤန့ၣ် နကဘၣ်စးထီၣ်သူၣ်ထီၣ်အဝဲန့ၣ်. အဝဲန့ၣ်လၢ နမ့ၢ်ဂဲၤလိာ်ဝဲဒၣ်တၢ်လၢလၢတပၤဃီန့ၣ် အဝဲန့ၣ် နသုးဘၣ်သ့ၣ်သ့ၣ်ကအိၣ်ဒီး နသုးမ့ၢ်သံဘိယဲၢ်နၤ နတၢ်ကရၢကရိနဆဲးကျိးဒီး ပှၤလၢထံဂၤကီၢ်ဂၤဒ်သိးလၢ အဂဲၤလိာ်တၢ်ဒ်သိးန့ၣ်ကသ့ယဲၢ်မး, ဘၣ်ဆၣ်န့ၣ် အလဲၤဝဲတလီၤဆီတခါမး, တဒ်သိးဒီးလၢ အဝဲဒၣ်လၢတၢ်ထံသဘျ့ကီၢ်သဘျ့ဘၣ်. အဝဲန့ၣ် အဝဲန့ၣ် နမ့ၢ်အဲၣ်ဒိးဂဲၤလိာ်တၢ်ထံသဘျ့ကီၢ်သဘျ့န့ၣ် နကဘၣ်သူၣ်အိၣ်ထီၣ်ဝဲနထံဖိကီၢ်ဖိ, နထံဖိကီၢ်ဖိအနီၣ်ဂံၢ်နီၣ်ဒွးမ့ၢ်ဂ့ၤ, ထံဖိကီၢ်ဖိအခိၣ်ဂီၤမ့ၢ်ဂ့ၤ, အတၢ်ပနီၣ်တခါခါမ့ၢ်ဂ့ၤ, အဝဲန့ၣ် နကဘၣ်စးထီၣ်သူၣ်ထီၣ်, အဝဲန့ၣ် အဝဲန့ၣ်မ့ၢ်ဒၣ် အဝဲဒၣ်တၢ်လၢအကဘၣ်မၤဝဲမ့ၢ်နီၤ, အဝဲပှၤလၢအဂဲၤလိာ်တၢ်လၢထံသဘျ့ကီၢ်သဘျ့တဖၣ်န့ၣ် အဝဲန့ၣ်မ့ၢ်ဒၣ်တၢ်လၢပသ့ၣ်ညါလီၤ. ဆူညါတခါဒီး အဝဲန့ၣ်မ့မ့ၢ်လၢနမ့ၢ်ဂဲၤလၢတၢ်ကရၢကရိ ခီဖျိလၢနတဂဲၤလိာ်လၢမ့ၢ်လၢထံသဘျ့ကီၢ်သဘျ့အဂီၢ်န့ၣ် နတလိၣ်ဝဲဒၣ်န population ဘၣ်, နတလိၣ်ဝဲဒၣ်နပှၤနီၣ်ဂံၢ်နီၣ်ဒွးဘၣ်, နလိၣ်ဝဲဒၣ်လၢနပှၤမၤသကိးတၢ်သ့ၣ်တဖၣ်, ဘၣ်သ့ၣ်နကဒုးအိၣ်ဒၣ်ဝဲန member န့ၣ် အိၣ်ဒီးအခးမ့ၢ်ဂ့ၤ, member န့ၣ် အိၣ်ဒီးအနီၣ်ဂံၢ်မ့ၢ်ဂ့ၤ, ပှၤလၢကဲထီၣ်နုာ်လီၤမၤသကိးတၢ်လၢတၢ်ကရၢကရိဖဲန့ၣ်, ဒီးပှၤလၢအဂဲၤလိာ်တၢ်လၢတၢ်ဆီတလဲယၤန့ၣ် တၢ်ကရၢကရိန့ၣ် အိၣ်ဒီဒူၣ်ဒီထၢလီၤ. အဃိန့ၣ် တၢ်ကရၢကရိဒၣ်ဝဲန့ၣ် တဘျီတခီၣ်န့ၣ် အိၣ်ဒီးကစၢ်ပှၤဒၣ်ဝဲမး, အပှၤဒၣ်ဝဲန့ၣ် သူၣ်ထီၣ်ဝဲဒၣ်အဝဲလဲၤဝဲဒၣ်ခဲယဲၢ်. ကဲမ့ၢ်ဝံၤလီၤန့ၣ် တုၤလၢနတၢ်ဂဲၤလိာ် တၢ်ဂဲၤလိာ်နီၣ်ဂံၢ် 1 န့ၣ် စးထီၣ်ဖဲနီၣ်ဂံၢ် 1 န့ၣ် ဘၣ်သ့ၣ်သ့ၣ်နမ့ၢ်ဂဲၤလိာ်လၢထံသဘျ့ကီၢ်သဘျ့နာ်က့န့ၣ် စးထီၣ်သီသီခါန့ၣ် နမ့ၢ်အိၣ်န့ၣ်နသုးန့ၣ် နအိၣ်န့ၣ်သုးန့ၣ်သံနာ်က့န့ၣ် ခီမီန့ၣ် နကဘၣ် ပကကိးစ့ၢ်ကီးနၤလၢ rebel လီၤ. ဘၣ်သ့ၣ်န့ၣ် အဝဲန့ၣ် ဖဲအိၣ်ဝဲ number 2 နအိၣ်ဖဲနီၣ်ဂံၢ် 2 ဆၢကတီၢ်န့ၣ် ဘၣ်သ့ၣ်ပှၤကိးနၤလၢ rebel ခံဒူၣ်လၢာ်လီၤ. အဝဲန့ၣ် ဘၣ်ဆၣ်နာ်က့န့ၣ် လဲၤတုၤကဒါလၢ number 3 အီၤန့ၣ် တၢ်ဆီတလဲန့ၣ် စးထီၣ်အိၣ်ထီၣ်လံ နီၣ်ဂံၢ် 3 နီၣ်ဂံၢ် 3 န့ၣ် နမ့ၢ်ဂဲၤလိာ်လၢ independent အီၤန့ၣ် ပှၤကစးကိးနၤလၢ pro independent activist လီၤ. ပှၤလၢဟူးဂဲၤတၢ်လၢထံသဘျ့ကီၢ်သဘျ့အဂီၢ်, ပှၤသ့ၣ်တဖၣ်လိၣ်ဘၣ်က့ၤဝဲအထံသဘျ့ကီၢ်သဘျ့, ခီမီန့ၣ် ပှၤကိးဝဲဒၣ်လၢ ပှၤဟူးဂဲၤတၢ်လၢထံသဘျ့ကီၢ်သဘျ့. နာ်က့အီၤန့ၣ် နမ့ၢ်လဲၤဂဲၤလိာ်ဝဲဒၣ်လၢတခီပၤအီၤန့ၣ် အဝဲန့ၣ် ပှၤကကိးဝဲဒၣ်လၢ human rights activist လီၤ. အဝဲန့ၣ် ပှၤကိးနၤ ခီမီန့ၣ် နဂဲၤလိာ်ဒၣ်လၢခီဖျိလၢအိၣ်ထံလီၢ်ကီၢ်ပူၤဝဲန့ၣ် တၢ်တဘၣ်ဘျီးဘၣ်ဒါဘၣ် မတၤဒုမတၤဒုအဝဲန့ၣ် ပှၤကိးကဒါက့ၤနၤကန့ၣ်. အဃိန့ၣ် အဝဲန့ၣ် ပကွၢ်ကဒီးဒၣ်လၢနီၣ်ဂံၢ် 3 ဒီးဆူညါတခါဒီး ပှၤကကိး အဝဲန့ၣ်မ့ၢ်အိၣ်န့ၣ် သုးမုၢ်သံၣ်ဘိန့ၣ် ပှၤကကိးနၤလၢ National Army မ့ၢ်ပှၤကကိးနၤလၢ Revolution Army မ့တမ့ၢ်န့ၣ် ပှၤကကိးစ့ၢ်ကီးနၤလၢပှၤတကလုာ်န့ၣ်အသုး, မ့မ့ၢ်ကၠီၤသူသူဒီး ကၠီၤသူသူ ကၠီၤဝါဝါသုးဒီး ကၠီၤဝါသုး, အဝဲန့ၣ်ဘၣ်လၢဃးလၢတၢ်ကတိၤန့ၣ် အဝဲန့ၣ် rebel န့ၣ် ဘၣ်ဃးလၢပှၤပူထီၣ်လီတဖျၢၣ်န့ၣ် နမ့ၢ်တုၤလၢနီၣ်ဂံၢ် 3 လီၤန့ၣ် ဟးလီၤဝံၤလံ, ပှၤတကိးနၤလၢ rebel တသ့ဘၣ်, မ့ၢ်ကွဲးလံကွဲးလဲၣ်န့ၣ် အဝဲန့ၣ်, အဝဲန့ၣ် နမ့မ့ၢ်လၢနမ့ၢ်ဆဲးလဲၤဝဲဒၣ်လၢတၢ်တကပၤအံၤန့ၣ် ဒ်ရုၢ်ရုၢ်အီၤန့ၣ် အဝဲန့ၣ် ပှၤကိးနၤလၢ rebel, တဘျီတခီၣ်န့ၣ် ပှၤကိးစ့ၢ်ကီးနၤလၢပှၤဖီၣ်စုကဝဲၤ, တဘျီန့ၣ် ပှၤကိးစ့ၢ်ကီးနၤလၢ ပတဲလၢပှၤဖီၣ်စုကဝဲၤတဒူၣ်ဖိ, တဘျီတခီၣ်နာ်က့န့ၣ် ပဒိၣ်နာ်က့န့ၣ် အဝဲမ့ၢ်တကဲနၤဘၣ်န့ၣ် အဝဲတဲနၤလၢနကဲ terrorist သ့လီၤ, နတကဲ terrorist ဘၣ်သ့ၣ် အဝဲတဲနၤလၢနကဲ terrorist ဘၣ် ပှၤသီသ့ၣ်လီၤ. အဝဲန့ၣ် နာ်က့န့ၣ်လၢလီၤလၢတပၤလၢဘျီန့ၣ် အဝဲဒၣ်လၢတပၤအီၤန့ၣ် အဝဲန့ၣ်လၢတပၤအီၤန့ၣ် မ့မ့ၢ်လၢပှၤကွဲးလံာ်ကွဲးလဲၢ်န့ၣ် အဝဲန့ၣ် ပဒိၣ်မ့ၢ်ပာ်နၤလၢ terrorist နာ်က့န့ၣ် ပှၤကွဲးလံာ်ကွဲးလဲၢ်ဖိန့ၣ် အတကွဲးနၤလၢနကဲဝဲ terrorist ဘၣ်, အဝဲကွဲးနၤဒၣ်လၢ ကကိးနၤဒၣ်လၢနကဲဝဲ rebel လီၤ, နပူထီၣ်လီထီၣ်တၢ်လီၤ. အဝဲန့ၣ်အဃိန့ၣ် ထီဘိန့ၣ် ပထံၣ်ဝဲဒၣ် rebel တဖျၢၣ်အံၤ မးမးလီၤ. အဃိသတးလၢ National Army န့ၣ် နထံၣ်ယဲၢ်လီၤ ပမ့ၢ် follow ပမ့ၢ်လူၤပိာ်ထွဲဝဲဒၣ် ပမ့ၢ်ကွၢ်ဝဲဒၣ်ပှၤလၢအမၤဝဲဒၣ် အဝဲထံသဘျ့ကီၢ်သဘျ့ဒၣ်န့ၣ် ပကထံၣ်ပှၤကွဲးဝဲဒၣ်န့ၣ် လၢ သုမ့ၢ်ဖးတၢ်ကစီၣ်ဒ်န့ၣ် သုကထံၣ်လီၤတၢ်ကတိၤသ့ၣ်တဖၣ် ပှၤသူဝဲဒၣ်န့ၣ် ဘၣ်ဃိဘၣ်သူဝဲလဲၣ်န့ၣ် ပှၤ follow ဝဲဘၣ်မၤပိာ်ထွဲဝဲဒၣ်တၢ်နဲၣ်ကျဲသ့ၣ်တဖၣ်ကျဲမ့ၢ်နီၤ. အဝဲန့ၣ်အဂၤတမံၤဒီး တဘျီတခီၣ်န့ၣ် နမ့ၢ်ဂဲၤလိာ် ပှၤလၢအဂဲၤလိာ်ဒၣ်လၢထံသဘျ့ကီၢ်သဘျ့တဖၣ်န့ၣ် ပှၤကိးစ့ၢ်ကီးလၢ separatist ပှၤလၢအဲၣ်ဒိးထုးဖးသး အဝဲန့ၣ်ပှၤကိးဝဲဒၣ် ပှၤလၢထုးဖးသး အဲၣ်ဝဲဒၣ် အဝဲဒၣ်ကစၢ်တံၢ်ကစၢ်ကီဒၣ် ပှၤကိးလၢ separatist အဝဲန့ၣ် နမ့ၢ်ဂဲၤလိာ်လၢတပၤန့ၣ် ပှၤတကိးနၤလၢ separatist ဘၣ်, ပှၤကိးနၤလၢ human rights activist အဝဲန့ၣ်, အဝဲန့ၣ် နမ့ၢ်ဂဲၤလိာ်လၢတပၤန့ၣ် ဘၣ်သ့ၣ်ပှၤကိးနၤလၢ advocacy group မ့ၢ်ဂ့ၤ, human rights activist group မ့ၢ်ဂ့ၤ, ပတဲလၢ နဂဲၤလိာ်တၢ်လၢတၢ်ခွဲးတၢ်ယာ်တခါခါမး, တဲလီၤ တၢ်ကဆီတလဲတခါခါအဂီၢ်မး အဝဲန့ၣ် အလီၤဆီလိာ်သးမး. အဃိန့ၣ် သုမ့ၢ်ထံၣ်လၢသုမ့ၢ်ဖးလံဖးလၢတၢ်ကစီၣ်န့ၣ် လီၤဆီဒၣ်တၢ်လၢထံရူၢ်ကီၢ်သဲး ပှၤကွဲးမ့ၢ်ဘၣ်ဃးထံရူၢ်ကီၢ်သဲးန့ၣ် ပှၤသူဝဲတၢ်ကတိၤဘၣ်ထီဘိလီၤ. အဝဲန့ၣ် ဘၣ်မနုၤဃိဘၣ်သူဝဲန့ၣ် ဘၣ်ပိာ်ထွဲဝဲဒၣ်တၢ်နဲၣ်ကျဲ ဆူညါတခါဒီး အဝဲန့ၣ် ဒ်သိးလၢနမ့ၢ်ပှၤလၢအဂဲၤလိာ်ဝဲဒၣ်လၢထံသဘျ့ကီၢ်သဘျ့န့ၣ် တဘျီတခီၣ်န့ၣ် ပှၤကိးယီၤလၢ self government ပှၤလၢဟဲထီၣ်ပတီၢ်တုၤဒ်သိးလၢ autonomy မ့ၢ်ဂ့ၤ တချုးတုၤဘၣ်သ့ၣ်ဂ့ၤန့ၣ် ပှၤသူဝဲတၢ်ကတိၤလၢ self government မ့ၢ်ဂ့ၤ, ပှၤကိးဝဲဒၣ်လၢဒ်သိး autonomy မ့ၢ်ဂ့ၤ အဝဲန့ၣ် ပှၤစးထီၣ်သူဝဲတၢ်ကတိၤသ့ၣ်တဖၣ်န့ၣ် နာ်က့န့ၣ် ပှၤမ့ၢ်လၢ နမ့ၢ်ပှၤလၢအဂဲၤလိာ်ဝဲဒၣ်တၢ်လၢတၢ်တပၤဃီန့ၣ် ပှၤတကိးပှၤကကိးလီၤဆီလီၤ. အဝဲန့ၣ် ပှၤကိးဒ်သိးလၢ အဝဲန့ၣ် အခီဖျိလၢတၢ်စုကဝဲၤမ့ၢ်အိၣ်န့ၣ် ပှၤကိးလၢ arms organization ပှၤကဲဝဲဒၣ်လၢတၢ်ကရၢ ပှၤဖီၣ်တၢ်စုကဝဲၤ တၢ်ကရၢကရိသ့ၣ်တဖၣ် အခီမီန့ၣ် ဟဲလီၤက့ၤဝဲလၢတၢ်တပၤမး အဝဲန့ၣ် ဘၣ်မၤပိာ်ထွဲဝဲတၢ်နဲၣ်ကျဲလီၤ. အဃိန့ၣ် လၢခံကတၢၢ်အံၤန့ၣ် ပှၤတဒူၣ်န့ၣ် အတၢ်ဂဲၤလိာ်န့ၣ် ခံဒူၣ်လၢာ်န့ၣ် အတၢ်ဂဲၤလိာ်န့ၣ်လီၤဆီ ဘၣ်ဆၣ်န့ၣ် လီၤဆီဒီးတၢ်ကိးလီၤဆီလီၤ. အဃိန့ၣ် လၢခံကတၢၢ်န့ၣ် တမံၤဂ့ၤတမံၤဂ့ၤန့ၣ် ကဘၣ်ဒုးအိၣ်ထီၣ်ဝဲ တၢ်ဒုးတၢ်ယၤမ့ၢ်အိၣ်တခီပၤအံၤန့ၣ် ပှၤကဘၣ်ဒုးအိၣ်ထီၣ်ဝဲတၢ်ဒုးတၢ်ယၤ အဒိပှၤလၢအဂဲၤလိာ်တၢ်ဒ်သိးလၢတပၤအံၤန့ၣ် တဘျီတခီၣ်ဒ်သိးမ့မ့ၢ်ဒ်သိးလၢ ပှၤကတိၤန့ၢ်ခဲဒၣ်ယိယိဖိရဲၣ်န့ၣ်အီၤန့ၣ် အဝဲန့ၣ် တၢ်ဒူၣ်နီၣ်န့ၣ်ဝံၤလီၤ. တၢ်ဂ့ၢ်ကီတအိၣ်ဘၣ် တလိၣ်ဒုးအိၣ်ထီၣ် ceasefire ဒီးပဒိၣ်ပပှၢ်ဘၣ်. နာ်က့လၢ human right န့ၣ် တဘျီတခီၣ်န့ၣ် ဘၣ်ဆှၢဝဲဒၣ်ခၢၣ်စးသ့ၣ်တဖၣ်လၢကဘၣ်တဲသကိးဒီးပဒိၣ်ပပှၢ်အဂီၢ်မး. အဝဲန့ၣ် တုၤမ့ၢ်လီၤ နာ်က့န့ၣ် ပှၤလၢအဂဲၤလိာ်တၢ်ဒ်သိးလၢအိၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် လၢခံကတၢၢ်န့ၣ် ကဘၣ်ဒုးအိၣ်ထီၣ်တၢ်တုၤတၢ်ခး ကဘၣ်တဲသကိးတၢ်ဒီးပဒိၣ်လီၤ. ကတဲသကိးလၢပဒိၣ်အီၤန့ၣ် တၢ်လီၤဆီက့ၤလိာ်သးဒ်လဲၣ်န့ၣ် မ့မ့ၢ်လၢပှၤလၢအဂဲၤလိာ်လၢထံသဘျ့ကီၢ်သဘျ့တဖၣ်န့ၣ် မ့ၢ်တဲသကိးဒီးပဒိၣ်န့ၣ် ကဘၣ်တဲဝဲဒၣ်ဒ်သိးပဒိၣ်န့ၣ် ကပျၢ်ဝဲစုပျၢ်ခီၣ်လၢအတၢ်မိၣ်န့ၢ်သးလီဝဲန့ၣ် ဒ်သိးလၢကန့ၢ်ဘၣ်ဝဲထံသဘျ့အဂီၢ်န့ၣ် ဝဲကဘၣ်တဲသကိးဒီးပဒိၣ်လီၤ. အဒိၣ်တဲသကိးမ့ၢ်တဒိၣ် ပဒိၣ်မ့ၢ်တန့ၢ်အီၤန့ၣ် လၢခံန့ၣ် ကဘၣ် declare ဝဲလီၤ. တုၤလၢ declare လီၤန့ၣ် အဝဲတကနၣ်ပဒိၣ်လၢၤဘၣ် ကမၤလၢကစၢ်ကျိာ် declare မ့ၢ်ဝံၤဘျီဒီး ကဘၣ်စးထီၣ်ဂဲၤလိာ်ကဒါဝဲလၢ ဒ်သိးလၢပှၤကပာ်ပနီၣ်မး ဘၣ်လဲၤစးကၠီ မ့မ့ၢ်ပှၤလၢအဂဲၤလိာ်တၢ်လၢတပၤအီၤန့ၣ် အဝဲန့ၣ် ကဘၣ်ပတုာ်တၢ်ခးက့လီၤ. ပတုာ်တၢ်ခးလီၤန့ၣ် ခီမီန့ၣ် ကဘၣ်ဒိးအိၣ်ထီၣ်ဝဲဒ်သိးလၢ conditional agreement တၢ်အၢၣ်လီၤပတြီၤသ့ၣ်တဖၣ် ဒ်သိးကတဲသကိးပဒိၣ် ကဘၣ်မၤယါလဲၣ် ပကဘၣ်အီၣ်ယါလဲၣ် ပဒိၣ်နာ်က့န့ၣ် မ့ၢ်တူၢ်လိာ်မး ပဒိၣ်မ့ၢ်တတူၢ်လိာ်ဘၣ်ဒီး အတၢ်န့ၣ်ဒုးကလဲၤဒံး လၢတပၤနာ်က့လီၤ ပဒိၣ်မ့ၢ်တတူၢ်လိာ်ဘၣ်နာ်က့န့ၣ် အတၢ်န့ၣ်ကလဲၤလီၤ. တၢ်ပဒိၣ်မ့ၢ်တတူၢ်လိာ်ဘၣ်လၢတပၤအံၤန့ၣ် အိၣ်ဝဲဒၣ်တၢ်ခွဲးယာ်လၢ အက declare လီၤက့ၤဝဲဒၣ်မး နာ်က့လၢတပၤန့ၣ် ပဒိၣ်မ့ၢ်တတူၢ်လိာ်ဘၣ်န့ၣ် မၤတသ့နီတမံၤဘၣ်. အဝဲန့ၣ် ပဒိၣ်ထဲဒၣ်တၢ်တခါလၢပဒိၣ်ကဘၣ်တူၢ်လိာ်ဒီးကဘၣ်တဲသကိးလီၤ. အက declare မၤတသ့နီတမံၤဘၣ်. မ့ၢ်လၢအဒိတခီန့ၣ် ဒ်သိးလၢလီၤဆီဒၣ်တၢ်လၢပှၤမ့ၢ် ဒ်သိးလၢပှၤဖီၣ်စုကဝဲၤတၢ်ကရၢကရိသ့ၣ်တဖၣ်န့ၣ် မၤဝဲမၤဆိဝဲဒၣ်လၢ conditional agreement တၢ်ပတုာ်တၢ်တဲလဲၣ် တၢ်အၢၣ်လီၤပတြီၤလၢ တၢ်အၢၣ်လီၤပတြီၤတခါ ဝံၤမးလၢခံမးန့ၣ် ကဘၣ်လဲၤကဒါဝဲလၢ unconditional agreement, unconditional agreement စံးယါန့ၣ် အဝဲန့ၣ် အၢၣ်လီၤပတြီၤတမ့ၢ်လီၤ အၢၣ်လီၤလၢသံဃုာ်မူဃုာ်လီၤ. ထဲန့ၣ်မးဒီး တဘျီခီန့ၣ် မၤဝဲ reintegration တဘျီခီန့ၣ် မၤဝဲဒၣ်ဖဲ conditional agreement ဆၢကတီၢ်ဒီး မၤ အဝဲမၤ reintegration န့ၣ် အိၣ်ကလီၤ. Reintegration စံးယါန့ၣ် ခီမီက့ၤမၤသကိးကဒါ စးထီၣ်မၤသကိးဝဲတၢ်ကယီကယီကယီဒ်သိးလၢခံခီယၢ်ခီန့ၣ် ကနၢ်ပၢၢ်လီၤက့ၤသးမးနီၤ. အဝဲန့ၣ် လီၤဆီဒၣ်တၢ်လၢအဝဲန့ၣ် ယတဲဘၣ်ဃးလၢ ပှၤလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် မ့မ့ၢ်ဒ်သိးလၢ advocacy ဒီး human right အီၤန့ၣ် အဝဲန့ၣ် အတလိၣ်လဲၤလၢတၢ်တဒူၣ်လၢၤဘၣ်. မ့ၢ်န့ၣ် သုသ့ၣ်န့ၣ် ဂဲၤလိာ်တၢ်ဂ့ၢ်ဝဲန့ၣ် ဂဲၤလိာ်ဝဲမ့ၢ်ဝံၤလီၤဒီးဝံၤ မ့ၢ်တဝံၤဘျီဒီး တဘျီခီဒီး သုသ့ၣ်နာ်က့န့ၣ် အဝဲဒၣ်အပတုာ်ဝဲလီၤမးဝဲလဲၣ် တၢ်လၢပဒိၣ်အီၤဒီး ဒ်သိးလၢဖီခိၣ် ပဒိၣ်တဖုတဖုအီၤန့ၣ် တၢ်ဆီတလဲအိၣ်မးဝဲန့ၣ် တဘျီခီန့ၣ် ခီဖျိပဒိၣ်တၢ်ဆီတလဲဖီခိၣ်န့ၣ် အတၢ်ဂ့ၢ်ကျိၤန့ၣ် အတၢ်ဂ့ၢ်သ့ၣ်တဖၣ်န့ၣ် ဘှါရှဲလိာ်သးဖဲလီၤမး. အဃိန့ၣ် အဝဲလဲၤဝဲဒၣ်ဖိစါယဲ အဃိန့ၣ် ပကထံၣ်ဝဲဒၣ် တၢ်လီၤဆီလိာ်သးစ့ၢ်ကီးလီၤ. အဃိန့ၣ် အဝဲပထံၣ်ဝဲဒၣ်လၢ rebel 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 အဃိန့ၣ် ဒ်သိးလၢပှၤကညီန့ၣ် ထီဘိန့ၣ် ပှၤကိးလၢ rebel rebel အဝဲန့ၣ်လၢတၢ်ဂ့ၢ်ဝဲမး ခီဖျိလၢပှၤဂဲၤလိာ်တၢ်လၢတၢ်တကပၤအဃိန့ၣ် အဝဲန့ၣ် ပှၤကိးဝဲဒၣ်လၢ rebel နမ့ၢ်ဂဲၤလိာ်လၢတပၤအီၤန့ၣ် ပှၤကိးနၤတမျိုးလီၤ. အဝဲလီၤဆီဒီး အဝဲန့ၣ်ယါန့ၣ်မးလီၤ. အဝဲန့ၣ်မ့ၢ်ဒၣ်တၢ်လီၤဆီလိာ်သးသ့ၣ်တဖၣ်အံၤလီၤမး တၢ်လၢယအဲၣ်ဒိးတဲန့ၣ် အဃိန့ၣ် လၢခံတဘျီဒီး ယကတဲအါထီၣ်ဒီး အဝဲန့ၣ်တနံၤညါယကတဲပှဲၤအံၤလီၤ. အခီမီန့ၣ် အိၣ်ဝဲဒၣ်တၢ်သၢခါလွံၢ်ခါအံၤန့ၣ် တၢခံသၢလွံၢ် ခီမီနမ့ၢ်မၤဖဲအံၤဒီး နလဲၤဝဲဖဲအံၤ နမ့ၢ်မၤလၢတဖၣ်ဒီး နလဲၤဝဲယါမး. အဃိန့ၣ် ပှၤလၢမၤ ပှၤလၢအဂဲၤလိာ်တၢ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် အိၣ်ဘၣ်ဝဲလၢတၢ်ခံခါအံၤလီၤမး. မ့ၢ်တအိၣ်လၢတၢ်တခါပူၤဘၣ် အိၣ်ဝဲလၢတၢ်တခါအံၤပူၤလီၤအဝဲန့ၣ် မးနီၤ. ဆူညါ အဝဲန့ၣ် ယဆိကမိၣ်န့ၣ် ယကတဲပှဲၤအံၤလီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် တၢ်ဘျုးဒိၣ်မး တၢ်ဘျုးကိးဂၤဒဲးလီၤ.